တၢ်ဘျုးဒိၣ်နီၢ်မးန့ၣ်လီၤ. ဆိပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, တၢ်တနံၤအံၤန့ၣ် ဒ်အမ့ၢ်ဝဲ ကစၢ်မုၢ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ် လုၢ်ဒိၣ်ပှ့ၤဒိၣ်အသိးန့ၣ် ပဒိးန့ၢ်ဘၣ်ပှဲၤတၢ်ခွဲးတၢ်ယာ်ဂ့ၤဘၣ်လၢပပှဲၤ လၢပကအိၣ်ဘၣ်လၢအဂၢၢ်အပူၤ ပကရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ်လီၤ ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤ ဆၢထွဲသီဖိသ့ၣ်တဖၣ်အအိၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါဖိသ့ၣ်တဖၣ် လၢအဝဲသ့ၣ်တဖၣ်န့ၣ် သးအိၣ်ဒီးမၤလၤကပီၤကစၢ်သးဘိယွၤ လၢအဝဲသ့ၣ်တၢ်အိၣ်မူအပူၤအဃိ ပစံးဘျုးဘၣ်အဝဲသ့ၣ်ဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးစ့ၢ်ကီး ပခိၣ်ပနၢ်သ့ၣ်တဖၣ်လၢဟ့ၣ်လီၤအသးလၢအဝဲသ့ၣ်အဂီၢ် ဒီးထူၣ်စုနဲၣ်ကျဲအဝဲသ့ၣ်တဖၣ်န့ၣ်လီၤ. သးဝံၣ်ထီၣ်ယွၤလၢတၢ်သးဝံၣ်အသီ, သးဝံၣ်ထီၣ်ယွၤဟီၣ်ခိၣ်ဖိခဲလၢာ်သ့ၣ်ဧၢ, သးဝံၣ်ထီၣ်ယွၤ စံးထီၣ်ပတြၢၤအမံၤ, စံၣ်တဲၤတဲလီၤတၢ်အုၣ်က့ၤခီၣ်က့ၤ လၢတနံၤဘၣ်တနံၤတက့ၢ်. စံးဘၣ်တဲဘၣ်ပှၤကလုာ်တဖၣ်လၢအလၤကပီၤ အတၢ်လီၤလးလၢပှၤဂီၢ်မုၢ်ခဲလၢာ်အကျါတက့ၢ်. အဂ့ၢ်ဒ်အံၤ, ယွၤမ့ၢ်တၢ်အဒိၣ်, ဒီးတၢ်စံးထီၣ်ပတြၢၤအလီၢ်ဖးဒိၣ်လီၤ. အဝဲဒၣ်မ့ၢ်တၢ်ပျံၤအလီၢ်ဒိၣ်န့ၢ်ကစၢ်ခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤအကလုာ်တဖၣ်အကစၢ်ခဲလၢာ် မ့ၢ်တၢ်ကလီကလီလီၤ. မ့မ့ၢ်ယွၤတ့လီၤမူခိၣ်လီၤ. တၢ်လၤကပီၤ ဒီးတၢ်ကဟုကညီၢ်အိၣ်ဝဲလၢအမဲာ်ညါ, ဒီးတၢ်အစိကမီၤ ဒီးတၢ်ဃံလၤအိၣ်ဝဲလၢအလီၢ်စီဆှံအပူၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဝဲစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ. ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တကးဒံးဘၣ် မုၢ်တဂီၤညါအံၤ ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, တကးဒံးဘၣ် ဒီတနံၤကျၢၤစ့ၢ်ကီး ပကလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ်တနံၤညါအံၤ ဒ်အမ့ၢ်ဝဲဒၣ် မုၢ်အိၣ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပဝဲတၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ်လၢပပှဲၤ လၢပကအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့အဃိ ပၢ်ဧၢ, တၢ်ဘျုးဒိၣ်နီၢ်မး, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဒ်အမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဆၢရ့ဒီးနၤ ဒ်အနီၢ်ခိအိၣ်လၢကစၢ်သးဘိယွၤအခီၣ်ထံးမဲာ်ညါအသိးန့ၣ်, တၢ်သးစၢၢ်ဆၢဒီးကစၢ်သးဘိယွၤ ကမ့ၢ်ဝဲမျးကယၤပဝဲဖီခိၣ်အဂီၢ် ဆိၣ်ဂ့ၤဘၣ်, ဒီးကစၢ်သးမုၢ်စီဆှံကစၢ် မၤတၢ်လၢပဝဲကစၢ်ဖိမုၣ်ဖိခွါ ပသူၣ်ကံၢ်ပသးလဲပူၤ ကန့ၢ်ဝဲလၢပဝဲဖီခိၣ်အဂီၢ် ဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲး, ဒီးဟ့ၣ်ဘၣ်အဝဲသ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါ, တၢ်သူၣ်မံသးမုာ် တၢ်သူၣ်ခုသးခု, တၢ်ဃူတၢ်ဖိးအလၢအပှဲၤန့ၣ် ကဒိးန့ၢ်ဘၣ်ဝဲဟဲလၢကစၢ်သးဘိယွၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, မုၢ်တဂီၤညါအံၤ ဆိၣ်ဂ့ၤဘၣ်စ့ၢ်ကီး ပပုၢ်ဒ့မုၣ်သရၣ်မုၣ်လၢအဝဲခံခီဟံၣ်နီပှၤ လၢတၢ်လဲၤခီဖျိတၢ်အုၣ်သးစ့ၢ်ကီး ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ထုကဖၣ်သကွံာ်ကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ, ကမ့ၢ်ဒၣ်ဝဲတၢ်လၢဘၣ်ကစၢ်သးဘိယွၤသးအဂီၢ် ဆိၣ်ဂ့ၤသးကညီၤ ဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, အိၣ်ဒီးပှၤလၢပတၢ်ရ့ဒီးကစၢ်သးဘိယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢၤပှၤဆှၢပှၤထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤစ့ၢ်ကီးန့ၣ်တက့ၢ်. ပဃ့တၢ်တမ့ၢ်လၢပတၢ်ဂ့ၤဘၣ်, ထဲတမံၤလီၤ. ပဒိးသန့ၤထီၣ်ပသးလီၤလၢပခိၣ်သးဘိ, ပှၤနစၤရ့းဖိယ့ၣ်ၡူးခရံာ်မံၤအဃိ ပဃ့နၤ, ပစံးဘျုးနၤ, ပဒိးအၢၣ်လီၤတၢ်ခဲလၢာ်လၢနစုပူၤ ဒီးကွဲမုာ်နၤလီၤပၢ်ဧၢ, အၤမ့ၣ်. အခဲအံၤအဆိန့ၣ် ပကဟ့ၣ်တၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ်, ပသရၣ်ဒိၣ်စုပူၤန့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. တနံၤအံၤပစံးဘျုးကစၢ်ယွၤဒိၣ်မး လၢကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, ဒီးပအိၣ်စ့ၢ်ကီးဒီးပဖိမုၣ်တဂၤလၢအဝဲဒၣ်ကဟ့ၣ်န့ၢ်တၢ်ဒိးစံးဘျုးဘျၢအဃိန့ၣ်, အဝဲဒၣ်ပှၤသ့ၣ်ညါအီၤ ကစှၤတနီၤ, ဘၣ်ဆၣ်မ့ၢ်ဒၣ်ပကီၢ်ဖိကီၢ်လံၤလၢပကီၢ်ဆီထံဖိလၢအဃိ ကွဲမုာ်ဘၣ်ဖိမုၣ် လၢအမ့ၢ်ဝဲဒၣ် ပဖိမုၣ်ဖိအံၤဖၠူၣ် အတၢ်လၢပဝဲ အဝဲ အမိၢ်လၢပာ်လၢအသိးလီၤ. အမိၢ်န့ၣ်ဟဲကူစါအသး, ဘၣ်ဆၣ်တနံၤအံၤထံၣ်ဘၣ်အမိၢ်စ့ၢ်ကီးဟဲ အဝဲမ့ၢ်ဒၣ်ပပုၢ်ဒ့မုၣ်ဖိအံၤဖၠူၣ်, မ့ၢ်ပှၤသဒါ, ဒီးအဝဲဒၣ်တဂီၤညါအံၤန့ၣ် ကမ့ၢ်ပှၤလၢအဟံးန့ၢ်တၢ်ဒိးစံးဘျုးဘျၢ, ဒီးသုကွၢ်အမဲာ်တဂၤလၢပှၤကညီလီၤတမ့ၢ်ဧါ, ပှၤကညီအယိာ်လီၤ. ဘၣ်ဆၣ်ယကွၢ်လၢတဲဒၣ်တၢ်မၤပိာ်တ့ၢ်ပူၤလၢပမၤဘူၣ်တၢ်ဘျီ ယစံးစၢ်တဘၣ်လၢၤ အဃိပှၤယိၤတလါပမၤယိၤမးတမ့ၢ်န့ၣ် ယယိၤစ့စ့လၢာ်န့ၣ်လီၤ. အဃိန့ၣ် တနံၤညါအံၤ အဝဲဒၣ်အပၢ်ဒ်တမ့ၢ်ပှၤစူၢ်က့ၤနာ်က့ၤတၢ်ဒံးဘၣ် အမိၢ်ဒ်ထံၣ်အီၤလၢပသိးကျါ ဒီးအမ့ၢ်ဒၣ်အမုၢ်ဂၤသ့ၣ်တဖၣ်န့ၣ်လီၤ. အဝဲဒၣ်ကဟံးန့ၢ်တၢ်ဒိးစံးဘျုးတဂီၤညါအံၤ, ဒီးအဝဲဒၣ် ပမ့ၢ်တဲဝဲဒၣ် ပကဘၣ်နဲၣ်ကျဲအါတစဲး, ပှၤမၤတဒိၣ်ထီၣ်ဘၣ်ပူၤလၢပှၤခရံာ်ဖိအကျါဘၣ်, အဝဲသ့ၣ်အိၣ်လၢတၢ်မူဒါ ဒ်သိးအညါတဲဝဲဒၣ်ပိာ်စၢ်န့ၣ် အိၣ်ဝဲဒၣ်လၢတၢ်မူဒါ အဃိသတးန့ၣ် ဘၣ်ထွဲအါထီၣ်ဒီးကလုာ်ဂၤသ့ၣ်တဖၣ်လီၤ. ဘၣ်ဆၣ်ပတသီခံသီခါဒုး ယဆိကမိၣ်ဖးနးဝဲညါဒီး တသိၣ်လိတၢ် တအိးထီၣ်ဝံလံာ်စီဆှံနီတဘျီ, လံာ်စီဆှံတမ့ၢ်တၢ်ဘျဲတသ့ၣ်ညါ, ဘၣ်ဆၣ် အဝဲဒၣ် ပထံၣ်ဘၣ်လၢတသီခံသီဒီး လၢခံလီၤပသိၣ်လိဒီး ယထံၣ်အကတၢၢ် ပတမၤဒုး ယကတိၤတၢ်ဒီး ယကလီတဂၤလီၤ. က့ၤစံးဆၢတၢ်နီတမံၤအိၣ်ဒၣ်တၢ် သ့စါမ့ၢ်တၢ်ခါအံၤတၢ်ကမၤယဲ နာ်က့ခံဘျီယထံၣ်ဘၣ်လၢကတိၤတၢ်တစဲးဖိဒီးပသးခု, အဝဲဒၣ်န့ၣ် တနံၤညါအံၤ အဝဲဒၣ်ကဒိးစံးဘျုးဘျၢထံ, ဒီး ဒ်သိးအဝဲဒၣ်ကဒိးစံးဘျုးဘျၢထံအဂီၢ်န့ၣ် ပဝဲသ့ၣ်တဖၣ် ဒ်မ့ၢ်ဒၣ်ခရံာ်တၢ်အိၣ်ဖှိၣ်တဖုအသိးန့ၣ် လိၣ်ဘၣ် ပှၤလၢကဆှၢန့ၢ်တဂၤ, ဒီးပှၤမ့ၢ်ဆှၢန့ၢ်ဒီးပဝဲသ့ၣ်တဖၣ်ဆှၢန့ၢ်မံၤလၢတၢ်ဘၣ်သးအဂီၢ်န့ၣ် ကပယူာ်ထီၣ်သကိး ပစုလၢမ့ၢ်တၢ်ဘၣ်သးန့ၣ်လီၤ. အဃိန့ၣ် ဖိမုၣ်ဖိအံၤဖၠူ အဝဲဒၣ်တဂီၤညါအံၤ ကဟံးန့ၢ်တၢ်ဒိးစံးဘျုးဘျၢန့ၣ် ပဝဲသ့ၣ်တဖၣ်လၢ ပဝဲယွၤပှၤမုၣ်သ့ၣ်တဖၣ်အကျါ ပလိၣ်ဘၣ်ပှၤလၢကဆှၢန့ၢ်တဂၤန့ၣ်လီၤ. တၢ်ကဆှၢန့ၢ်လဲၣ် ပစံးဘျုးဘၣ်ပတံၤသကိးက့ၢ်ဖီလၢအမ့ၢ်တၢ်အိၣ်ဖှိၣ်စၢၤ, အဝဲဒၣ်ဆှၢန့ၢ်ဒၣ်လၢပဖိမုၣ်အံၤ, အဝဲဒၣ်ကဒိးစံးဘျုးဘျၢသးလၢတဂီၤညါအံၤတၢ်ဘူၣ်တၢ်ဘါဝံၤဒီးကွဲမုာ်ဘၣ်စ့ၢ်ကီးပှၤကိးဂၤဒဲး လၢကကဟဲဒီးမၤလၤကပီၤသကိး, ဘၣ်ဃုမၤလၤသကိး ခဲတၢ်ဘူၣ်တၢ်ဘါအမံၤန့ၣ်တက့ၢ်. ပကစံးဘျုးဘၣ်သု, တၢ်ဘျုး, အဝဲ ခဲကသုကထံၣ်တၢ်ကမၢကမၣ်န့ၣ်အလီၢ်ဒံး မုၢ်သၢနံၤခဲအဝဲဒၣ်, မုၢ်သၢနံၤမ့တမ့ၢ်မုၢ်လွံၢ်နံၤလီၤ. ဘၣ်မနုၤအဃိ အဝဲအတၢ်အဲၣ်သးဘှီန့ၣ် တနံၤညါအံၤ မုၢ်ဆါခီကဘၣ်က့ၤဃ့လီၤအသး လၢသးယီၤဝတံၣ်, လၢသးယီၤဝတံၣ်တၢ်အိၣ်ဖှိၣ်, အဃိန့ၣ် မ့ၢ်ကဲက့ၤတုၤခဲလၢာ်ဒ်တဲတဘၣ် အဝဲဒၣ်မ့ၢ်က့ၤတုၤခဲကမၤပကွၢ်သကိးတၢ်အဲၣ်သးဘှီ, နကွၢ်ဒ်န့ၣ် တၢ်လၢကစၢ်ယွၤကတဲာ်ကတီၤပနၢ်တပၢၢ်, တဂၤဝါကဖီ, တဂၤန့ၣ်တဝါကဖီ, အဃိန့ၣ် မ့ၢ်တၢ်တခါလၢ နာ်က့တၢ်အဲၣ်တၢ်ကွံဒီး ပဘၣ်မၤစၢၤဆီၣ်ထွဲ အဝဲကဒိးတ့ဒိးဖျီသး, မုၢ်သၢနံၤမ့တမ့ၢ်မုၢ်လွံၢ်နံၤလီၤ. ဘၣ်မနုၤအဃိ ကခီဝဲဒၣ်လၢပှၤဖးတဂၤတၢ်အိၣ်ဖှိၣ်သရၣ် မ့ၢ်ဝဲဒၣ်ဟဲကတ့ၢ်ပှဲၤန့ၣ်လဲၣ်, ဒီးကဒိးတ့ဒိးဖျီလၢဘျီၣ်ရိဖှိၣ်ဖဲလီၤ. အဃိန့ၣ် မ့ၢ်စ့ၢ်ကီးတၢ်တခါလၢပကဘၣ်သ့ၣ်ညါဆိ, ဒီးမ့ၢ်စ့ၢ်ကီးတၢ်တခါ လၢပဝဲသ့ၣ်တဖၣ်ပမၤသကိးတၢ်အဂီၢ်န့ၣ် မ့ၢ်တၢ်လၢပအဲၣ်ဒိးကွဲမုာ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပကသးအိၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါအသီန့ၣ် 130, ထါအသီန့ၣ် 130, အတၢ်အဲၣ်ဖျါအါထီၣ်ကိးနံၤ အိၣ်ဝဲဒၣ်သၢဆၢ, ဝံသးစူၤ ပသးဝံၣ်အီၤကိးဆၢန့ၣ်တက့ၢ်. ဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးဒ်န့ၣ်အသိး ပပၢ်သရၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢ ခ့ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးန့ၣ် မ့ၢ်ဝဲဒၣ် ပပူၤဒ့မုၣ်သရၣ်မုၣ်အဲၣ်ခိၣ်ဖီလီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ပှၤလၢအဂ့ၤကိးဂၤဒဲးန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး သရၣ်ဒိၣ်လီၤ. လၢပူၤကွံာ်မုၢ်သၢနံၤခါန့ၣ် ပာ်ဖဲဒ်လဲၣ်လၢစ့ဒီးအဝဲဆဲးယၤ phone တဲဝဲဒၣ် တၢ်တနွံညါအံၤ ပာ်ဖျိထီၣ်ကၠိသ့ၣ်တဖၣ် ကဘၣ်ဟံးန့ၢ်တၢ်ရဲၣ်လီၤကျဲၤလီၤ. ဒီးအဝဲတဲယၤဆၢကတီၢ်န့ၣ် ယသူၣ်ကိၢ်သးဝးဒီးယမံအီၤဒံးဘၣ်ဆၣ်သနာ်က့ဒီး ယက့ၤဆိကမိၣ်က့ၤတၢ်အိၣ်မူပူၤ ကစၢ်ယွၤဆိၣ်ဂ့ၤပှၤနီၤ ထဲန့ၣ်ညါန့ၣ် ဒီးပဘၣ်တၢ်လဲၤခီဖျိအိၣ်အါဘၣ်ဆၣ်သနာ်က့ဒီး ယမ့ၢ်ဟံးန့ၢ်တဂ့ၤဘၣ် အဃိသတးဒီး ယပာ်လီၤသးလၢယကအုၣ်သးလီၤ. ဒီးအဝဲတဲယၤဆၢကတီၢ်ဒီး န့ၣ်ခါန့ၣ် ယစုခုၣ်ခီၣ်ခုၣ်ဒီး ယဘၣ်ပှ့ၤက့ၤတၢ်မနုၤလဲၣ်မးတသ့ၣ်ညါလၢၤဘၣ် ပှၤဟဲက့ၤဒ်န့ၣ်လီၤ. အဃိသတးန့ၣ် စံးဘျုးဘၣ်သရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ်န့ၣ်လီၤ. ဒီးယမ့ၢ်ဘၣ်အုၣ်သးန့ၣ် ယဲန့ၣ်ယအိၣ်ဒၣ်လၢတီအူလီၤ. ဒီးယအိၣ်ဒီးယမိၢ်ယပၢ် ဒီးယဒီပုၢ်ဝဲၢ်အိၣ်ယဲၢ်ဂၤ, ယမ့ၢ်ဖိမုၣ်အဒိၣ်ကတၢၢ်တဂၤန့ၣ်လီၤ. ဒီးယအိၣ်ဒီးယဟံၣ်ယဃီ ယဖိမုၣ်အိၣ်တဂၤန့ၣ်လီၤ. ဒီးလၢကစၢ်ယွၤအဘျုးအဖှိၣ်အဃိသတးဒီး လၢပနီၢ်ဆံးဒီးတတီၤဘၣ်တတီၤ, ဒီးပထီၣ်ဘၣ်ကၠိ ယဖျိဘၣ်တနံၣ်တတီၤတနံၣ်တတီၤလီၤ. ယတမ့ၢ်ကီးလၢပှၤဖျဲးဘၣ် ဘၣ်ဆၣ်သနာ်က့ မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. ဒီးမ့မ့ၢ်လၢတီၢ် 10 ဒုန့ၣ် ယ 3 နံၣ်မးယဖျိထီၣ်လီၤ. ဒီးအန့ၣ်နာ်က့မ့ၢ်ဒၣ်ကစၢ်ယွၤအဘျုးအဖှိၣ်အဃိသတးဒီးယဖျိထီၣ်လီၤ. ဒီးတကးဒံးဘၣ်ဒီးယထီၣ်ဘၣ် college ကၠိတနံၣ်ဘၣ်တနံၣ်ဝံၤဒီး ယပှဲၤန့ၣ် ဝံၤဘီဆၢကတီၢ်န့ၣ် ယပာ်လီၤသးလၢယအဲၣ်ဒိးကဲကၠိသရၣ်မုၣ်ဘၣ်နီၤ, ယကမၤကၠိသရၣ်မုၣ် ဒီးယပာ်လၢယကျဲၤလီၤသး ယကျဲၤဝဲဒၣ် ယခဲလၢာ်ခဲဆ့ဝံၤလံ. ဘၣ်မနုၤသးလဲၣ်န့ၣ် ကၠိသရၣ်မုၣ် ယမ့ၢ်ထံၣ်ကၠိသရၣ်မုၣ်သ့ၣ်တဖၣ်လၢယဘီယစ့ၣ် လၢစတီဖိဖီဖိသ့ၣ်တဖၣ်န့ၣ် သ့သဘောကျလီၤ. ယအဲၣ်ဒိးကဲကၠိသရၣ်မုၣ် ဘၣ်ဆၣ်သနာ်က့ မ့ၢ်ကစၢ်ယွၤထံၣ်တၢ်လၢယဂီၢ်ဒ်လဲၣ် ယတသ့ၣ်ညါဘၣ်. ဒီးယမိၢ်တဲယၤ, ယမိၢ်တဲယၤလၢ နမ့ၢ်မၤကၠိသရၣ်မုၣ် နကလဲၤဘၣ်လၢတၢ်လီၢ်အယံၤအဃိသတးန့ၣ် တဘၣ်မၤဒ်န့ၣ်ဒီး ယတမၤလၢၤဘၣ်. ဒီးပမ့ၢ်တဲလၢတၢ်ကတိၤဖုၣ်ဒီး တဆီဘၣ်တဆီဒီး ယအိၣ်ဒီးယဟံၣ်ဃီဒီး ခဲအံၤတုၤဃီလၢခဲအံၤဆၢကတီၢ် ဒီးယမိၢ်ယပၢ်တဖၣ်တဲယၤလၢ ထီၣ်လံာ်စီဆှံကၠိဒီး ဒီးယကထီၣ်လံာ်စီဆှံကၠိအဂီၢ်န့ၣ် ယဆိကမိၣ် ဒီးယတလၢတပှဲၤကျီဘၣ် ဒီးယဘၣ်မၤဒ်လဲၣ် ဘၣ်ဆၣ်သနာ်က့ ယဃ့ဘါထုကဖၣ်လီၤ ကစၢ်ယွၤတၢ်မ့ၢ်ဘၣ်သးလၢယဘၣ်ထီၣ်လံာ်စီဆှံကၠိန့ၣ် ဘၣ်နီၤ ယကထီၣ်လီၤ. ဒီးယသးပှဲၤဒီးနံၣ် 40 ဒီးတၢ်စံးဆၢ ဟဲဝဲဒၣ်လၢကစၢ်ယွၤအအိၣ် လၢဘၣ်နီၤ ယကထီၣ်လံာ်စီဆှံကၠိဘၣ်မနုၤလဲၣ်န့ၣ် ယဆိကမိၣ်က့ၤဝဲဒၣ် လၢဘၣ်တနံၤသရၣ်ဒိၣ်တဂၤဟ့ၣ်တၢ်ကစီၣ်လၢ တၢ်သးဆိ မုၢ်နံၤတဲဝဲဒၣ်လၢတၢ်သးဆိအဂ့ၢ်အကျိၤဒီး တၢ်လၢတၢ်သးဆိန့ၣ်မ့ၢ်ဒၣ်ကစၢ်ယွၤတၢ်လီၤ. ဒီးအဃိသတးန့ၣ် သးန့ၣ်သးဖိအိၣ်သၢဂၤဒီး သးဖိအဒိၣ်ကတၢၢ်န့ၣ် သးကဟ့ၣ်ကစၢ်ယွၤဒီး အိၣ်ခံဂၤဒုးပှၤဒၣ်ကစၢ်တၢ်လီၤ. ဒီးယခိၣ်နူာ်ဝးနုာ်တခါ, ဒီးလၢခံတခါန့ၣ်ဒီး ပဒိၣ်တုာ်ခိၣ်ပှဲၤလံနီၤ ပအိၣ်မူ ဒ်သိးလၢညါခီတသ့လၢၤဘၣ် ပကဘၣ်သူၣ်မုာ်ပသးအါထီၣ်ကစၢ်ယွၤ ပကဘၣ်ဟ့ၣ်တၢ်ဆၢကတီၢ်အါထီၣ်လၢကစၢ်ယွၤလီၤ. အဃိသတးဒီးယပာ်လီၤသးဒ်န့ၣ် ဘၣ်ယအၢလီၤကစၢ်ယွၤ ဒီးယကထီၣ်လံာ်စီဆှံကၠိ ဘၣ်နီၤ ဘၣ်ဒ်ဖဲန့ၣ်အခါန့ၣ် ယကထီၣ်လံာ်စီဆှံကၠိန့ၣ် အနီၢ်ကီၢ်ဒ်ယသးကထီၣ်ဝဲဒၣ်လၢပယီၤကၠိ MICT ယသးကထီၣ် MACS ဘၣ်နီၤ ဒီးယပှဲၤလၢမးလၢဟါမၢ် ယအတီၢ် 10 လၢမးလၢဟါမၢ် ဒီးယမၤတဘၣ်ဘၣ် ယကစၢ်ယွၤတၢ်ဘၣ်အသးလီၤ. ဒီးယမ့ၢ် ကစၢ်ယွၤတၢ်မ့ၢ်ဘၣ်အသးလၢယထီၣ်ဒုး ယလၢမးသ့ၣ်တဆၢကန့ၢ်ဂ့ၤဆိဆိတချ့ဝဲ ယကဆှၢလီၤက့ၤဝဲ မ့ၢ်တဘၣ်အသးဒုး ယမၤတဘၣ်ဘၣ်ဘၣ်နီၤ. ဘၣ်ဆၣ်က့ၤဒ်လဲၣ်ဒ်လဲၣ် တၢ်ခဲလၢာ်ခဲဆ့မ့ၢ်ဒၣ်ကစၢ်တၢ်ဘၣ်အသးလီၤ. ဒီးယဆှၢလီၤန့ၢ်အချ့ကတၢၢ်လီၤ. ဘၣ်ဒုးန့ၣ် ယကထီၣ်လီၤ ယတီၢ်လီၤ file ဆၢကတီၢ် ယတီၢ်လီၤဝံၤခဲလၢာ်ခဲဆ့လံ လၢ MICT န့ၣ် ဝဲ အမံၤဟဲထီၣ်လီၤ ယမံၤတပာ် ယမံၤတပာ်ဝဲဒုး ယစဲး phone ယဘၣ်လၢကၠိဖဲန့ၣ် ဘၣ်သရၣ်တဂၤတဲယၤ တဲနဟဲတီၢ်တီၢ်ဘၣ်န့ၣ်ဘၣ်ဒီး ဘၣ်ယစဲးကဒီး phone လၢသရၣ်ဒိၣ်လၢဖဲအံၤလဲၤတီၢ်လီၤန့ၢ်ယၤတဂၤ ယစံးဘျုးဘၣ်စ့ၢ်ကီးသရၣ်ဒိၣ်တဂၤန့ၣ်လီၤ. အဝဲလီၤတံၢ်ဒိၣ်မးလီၤ. ယတဲသရၣ်ဒိၣ် ယတၢ်ယ file တတုၤဘၣ် ယမံၤတပာ်ဘၣ်နီၤ. အတဲသးလဲၤတီၢ်နၤ ဖဲလဲၣ်ဖဲလဲၣ်သီ ဖဲလဲၣ်ဖဲလဲၣ်နၣ်ရံၣ် အတဲယၤတၢ်ဆၢကတီၢ်တံာ်တာ် ဒီးယစံးဘျုးဘၣ်အီၤ ဒီးယတသးမံဒံးဘၣ် ယစဲးလီၤ phone ကဒီးလၢယပုၢ်ဒ့မုၣ် ယတဲလဲၤကွၢ်န့ၢ်လၢကၠိတခါန့ၣ် ဘၣ်နီၤ ယ file တတုၤဘၣ် ယမံၤတပာ်ဘၣ်ဘၣ်နီၤ. ဒီးလၢအဝဲဒၣ်ကလဲၤကွၢ်န့ၣ် အဝဲထံၣ်ဝဲဒၣ်လၢစရ့မုၢ်တဲဝဲဒၣ် ပာ်အိၣ်မး တတီၢ်ရီဖျ့ဘၣ်ဘၣ်နီၤ. ဘၣ်ဆၣ်န့ၣ် တမ့ၢ်လၢယသးဒိၣ်ဘၣ်, ယတပာ်သ့သးတၢ်နီတမံၤဘၣ်. ယတၢ်ခဲလၢာ်ခဲဆ့မ့ၢ်ဒၣ်လၢကစၢ်အစုပူၤလီၤဒီး အဝဲဆၢထၢၣ်နုာ်က့ၤယမံၤ. ဘၣ်ဆၣ်သနာ်က့ဒီး လၢ interview ပူၤဒီးဘီန့ၣ် ယကွၢ်ဘီတၢ်ဆၢကတီၢ်န့ၣ် ပကဘၣ်လဲၤမဲာ်သကိးမဲာ် လၢပကဘၣ်လဲၤထီၣ်ကၠိဘၣ်နီၤ. ယမ့ၢ်လဲၤထီၣ်ကၠိဒုး ယဂီၢ်ဒုးအဆံးတပ့ၤဘၣ်, ဘၣ်မနုၤလဲၣ် ယအိၣ်လီၤ ဒီဖိမိၢ်ဒီဖိပၢ်သၢဂၤ ဒီးယဖိမုၣ်လဲၤထီၣ်ကၠိ ယဘၣ်ဆှၢအီၤဒံး, ယဂီၢ်ဒုးဆံးတပ့ၤဘၣ်. ဖဲန့ၣ်ဆၢကတီၢ်န့ၣ် ပနီၢ်သရၣ်မုၣ်ဟဲဆၢတဲဝဲဒၣ် ထီၣ်သကိးဒီးပှၤလၢ ကီၢ်တပူၤလံာ်စီဆှံကၠိလၢ Zoom မးဒီး ဘီယတဲဘီနီၤ မ့ၢ်တၢ်ဆိၣ်ဂ့ၤလီၤဘီ, မ့မ့ၢ် Zoom ဒုးယကထီၣ် ဘၣ်မနုၤလဲၣ် ယလဲၤအဆံးတပ့ၤအဃိသတးန့ၣ် ဘီဒုးပထီၣ်သကိးလိာ်သး သရၣ်မုၣ်ဟဲဆၢ သရၣ်မုၣ်အဲၣ်ဒူၣ်, ပထီၣ်ဝဲဒၣ် special တနံၤကွံာ်ဘီ, ယဲဒုးယဆဲးထီၣ် PTS ခံနံၤ ဒီးတၢ်ခဲလၢာ်ခဲဆ့ လဲၤသးဂ့ၤဘၣ်ဘၣ်ဒီး ယစံးဘျုးဘၣ် ပကၠိဒီးစံးဘျုးဘၣ်မိၢ်ပၢ်သရၣ်သရၣ်မုၣ်သ့ၣ်တဖၣ် ကိးဒံကိးနီၢ်ဂၤဒဲး ဒီးစံးဘျုးဘၣ်စ့ၢ်ကီး ပှၤလၢဆီၣ်ထွဲယၤလၢတၢ်ထုကဖၣ် ဒီးတၢ်သူၣ်အိၣ်သးအိၣ်သ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ်လီၤ. ဒီးဒ်န့ၣ်ဒီး တနီၤတဆီဘၣ်တဆီဒီး ပမ့ၢ်တဲန့ၣ်ဒီး ပတၢ်အိၣ်မူအိၣ်အါကညါ ဘၣ်ဆၣ်ပကတဲလီၤ လီၤလီၤဆၢ်လီၤမ့ၢ်နီၤ, လၢပတၢ်အိၣ်မူပတၢ်လဲၤခီဖျိလီၤ. ဒီး 2013 နံၣ်ခါန့ၣ်နီၤ ယအိၣ်ဒီးယဟံၣ်ဃီလံ, န့ၣ်ကယဖိမုၣ်အိၣ်လီၤ 6 လါဘျဲၣ်ဒံးလီၤ. န့ၣ်တၢ် ပကွၢ်ဆၢၣ်မဲာ်ဘၣ်တၢ်တခါအဂီၢ်နီၤ, ဟဲတုၤဝဲဒၣ် အဃိန့ၣ်လၢတၢ်တဆိကမိၣ်ပူၤ ဒီးမ့ၢ်ဒၣ်လီၤ လူမှုရေး ပြဿနာ လူမှုရေးလီၤဘၣ် တမ့ၢ်ကီတၢ်, ဘၣ်ဆၣ်သနာ်က့ဖဲန့ၣ်အဆၢကတီၢ်န့ၣ် မ့ၢ်ကွၢ်က့ၤန့ၣ်နီၤ, လၢအမဲာ်ညါဆၢကတီၢ်ဒီးလၢခဲအံၤဆၢကတီၢ် စိၤလီၤပျံၤလီၤဖုးဒိၣ်မးလီၤ. ဘၣ်ဆၣ်ဖဲန့ၣ်အဆၢကတီၢ်ခါန့ၣ် ကိးညါဒံးတၢ်သဘျ့ဖိအိၣ်တစဲး, ဘီန့ၣ်နီၤ ပှၤသမံသမိးပှၤ ပှၤကိးပှၤ ဘီနီၤ ပှၤဖဲက့ၤလၢဖးဖီမုၢ်လီၤ. ဖဲန့ၣ်အခါန့ၣ် တၢ်သူၣ်ကိၢ်သးဂီၤဘၣ်ယၤ ဒီးယစုခုၣ်လီၤခီၣ်ခုၣ်လီၤ, ဒီးယဖိမုၣ်လဲၤဆံးဒံးလီၤ. ဘၣ်ဆၣ်သနာ်က့လၢဖဲန့ၣ်အကျါန့ၣ် စံးဘျုးဘၣ်ကစၢ်ယွၤလၢပှၤကိးတၢ်အါ ပဝဲသ့ၣ်တဖၣ်အကျါန့ၣ် ပှၤကိးယၤအစှၤကတၢၢ် ဘၣ်မနုၤအဃိသတးလဲၣ်န့ၣ် ယမ့ၢ်လၢဖိဆံးအဃိသတးဘၣ်နီၤ, ဒီးတၢ်ဂ့ၢ်တၢ်ကျိၤတမ့ၢ်ကီလီၤလီၤဆီဆီဘၣ်. အဃိသတးဘၣ်ဆၣ်သနာ်က့ ဒီးမ့ၢ်လၢပဂီၢ်ကဲထီၣ်တၢ်မၤလိတခါလီၤ. ဘၣ်ဆၣ်က့ စံးဘျုးဘၣ်ကစၢ်ယွၤ မ့ၢ်လၢတၢ်ထုကဖၣ်စိကမီၤအဃိဒီး လၢပှၤကညီလၢသရၣ်ဒိၣ်သ့ၣ်တဖၣ်မ့ၢ် ပှၤလၢသ့ၣ်ညါဘၣ်ထွဲသ့ၣ်တဖၣ် ကိးဒံကိးနီၢ်ဂၤဒဲးလၢသ့ၣ်နီၣ်ပှၤတၢ်ထုကဖၣ် ဒီးတၢ်ခဲလၢာ်ခဲဆ့န့ၣ် လဲၤသးဂ့ၤဘၣ်ဘၣ်လီၤ. စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးဒ်န့ၣ်အသိးလီၤ တၢ်အုၣ်သးအသီတခါန့ၣ်မ့ၢ်ဝဲဒၣ်လီၤ တၢ်ဆူးတၢ်ဆါအဂ့ၢ်လီၤ. ဒီးလၢ 2018 နံၣ် ဖဲန့ၣ်အခါန့ၣ်နီၤ တၢ်ဘၣ်ယၤတမုာ်ဘၣ်. ယၤဒုးတဆူးတဆါဘျုးနီတဘျီဘၣ် မ့ၢ်ယၤကစၢ်ဒိၣ်ဒိၣ်မုၢ်နီတဘျီဘၣ် မ့ၢ်ယၤကစၢ်ဘျုးဖှိၣ် ဘၣ်ဆၣ်သနာ်က့ဒီးတၢ်ဃၢဘၣ်ယၤ ဒီးတၢ်ကိးထီၣ်နီၣ်ထီၣ် ယအိၣ်တပျီၤဘၣ်ဆၣ်က့ ယပ့ၤဒ်ယအိၣ်ဒံးလီၤ. ယတလဲၤဒိးပျၢ်ယသးဒံးဘၣ်. ဘီဒုန့ၣ် ယလဲၤဒိးပျၢ်ယသးန့ၣ် တဲဒၣ်ယသွံၣ်ဆၢထီၣ်ဝဲဒၣ် ဘူၣ်ထီၣ်လၢ 300 ဒီးယဆံဖိလဲအိၣ်ဒီး ဘီဒု ဃ့ဘါထုကဖၣ်လီၤ တဲကစၢ်ယွၤဧၢ, ဆိၣ်ဂ့ၤဘၣ်စၢၤဘၣ်ယၤဒံးဘၣ်နီၤ, ဒီးကသံၣ်သရၣ်ဟ့ၣ်လီၤယၤကသံၣ်ပှၢ်တလါအဂီၢ်, ဘီန့ၣ် ယတအိၣ်ကသံၣ်ပှၢ် ယအိၣ်လီၤအသီ 10 လီၤ ကသံၣ်ပှၢ် ယသ့အဲၣ်ဒိးတအိၣ်ယၤန့ၣ် ယသ့တအိၣ်ကသံၣ်ပှၢ်အါအါဘၣ်, ဘီယအိၣ်လီၤအသီ 10 စၢ်အဂီၢ်ဒီး ယဃ့ဘါထုကဖၣ်တၢ်လီၤ. ဒီးယဒုးစ့ၢ်ကီးတၢ်အီၣ်အဂီၢ်နီၤ, ဘီယဒုးတၢ်အီၣ်စ့ၢ်ဒ်သိးတၢ်လၢ တတဲယၤဒ်န့ၣ် စၢ်မ့ၢ်ဒုးယတအီၣ်လၢၤဘၣ် ဘီယဆှီက့ၤတၢ်အီၣ်ဒ်န့ၣ်ဘီ, န့ၣ်ယတအီၣ် ယတအိၣ်ကသံၣ်ပှၢ် ယဃ့ဘါထုကဖၣ်တၢ်လီၤ. ဒီးကစၢ်ယွၤမၤလီၤလးတၢ်လီၤ. တုၤခဲအံၤဆၢကတီၢ် ယမ့ၢ်လဲၤစဲးသွံၣ်ဆၢန့ၣ် 100 ဘျဲၣ်ဘျဲၣ်လီၤ. 210, 115 ထဲန့ၣ်လီၤ. လၢဘူၣ်ထီၣ် 300 တအိၣ်နီတဘျီက့ၤလၢၤဘၣ်. မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. ဒီးယဆံဖိနာ်က့ၤဒၣ်က့ၤတအိၣ်လၢၤဘၣ်. တဘျီဃီပမ့ၢ်လၢပှၤဟီၣ်ခိၣ်ဖိ ပသးဒံဝ့ၤဒံဝီၤ, မ့ၢ်တၢ်မ့ၢ်ဆါဒီးပှၤဒ်လဲၣ်ဒ်လဲၣ်န့ၣ် စဲးကိးဘၣ်ပှၤ, မ့ၢ်ပကကဲထီၣ်တၢ်မနုၤတၢ်မနုၤလဲၣ်ဘၣ်နီၤ. ဘၣ်ဆၣ်သနာ်က့ ဃ့ဘါထုကဖၣ်လၢကစၢ်ယွၤအအိၣ်လီၤ. တဲတၢ်ဆူးတၢ်ဆါလၢကမၤတံာ်တာ်ယၤသ့ၣ်တဖၣ်န့ၣ် သုဒိၣ်ဒိၣ်မုၢ်မုၢ်သ့ၣ်တဖၣ် သုတအိၣ်ဒံးအဂီၢ် ယဃ့ဘါထုကဖၣ်တၢ်, ဒီးကစၢ်ယွၤဒိကနၣ်ယတၢ်ထုကဖၣ်န့ၣ်လီၤ. ဒီးတံၢ်ဘၣ်ဒီးပူၤကွံာ်အနံၣ်လီၤ 2024 ကဘၣ်ဖဲအလါ 10 ဘၣ်ဆၢကတီၢ်က့ၤဒ်န့ၣ်လီၤ. တၢ်ဆူးတၢ်ဆါ တၢ်ဘၣ်ယၤတမုာ်ကလီဘၣ်, ဒီးတၢ်ယီၢ်ဒ့ဆါတၢ်ဖဲလဲၣ်ဖဲလဲၣ်ဘၣ်နီၤ တၢ်ဘၣ်ယၤဒ်န့ၣ်တမုာ်ဆၢကတီၢ်န့ၣ်နီၤ ယဃ့ဘါထုကဖၣ်တၢ်ဒီးယအိၣ်ဘၣ်တဘျီတခီၣ် ယဃီတဂၤလီၤ. ဖးဖီမုၢ်နာ်က့ မ့ၢ်တၢ်ဘၣ်ယၤဖဲလဲၣ်ဖဲလဲၣ်အဂီၢ်ဒီး မ့ၢ်တၢ်ဆူးတၢ်ဆါဒီး ပမ့ၢ်ကွၢ်ကဒီး phone ဟဲပၢၢ်ဒီးကဒီး တၢ်မ့ၢ်ဆါဖဲန့ၣ်မ့ၢ်တၢ်မနုၤ, ယီၢ်ဒ့မ့ၢ်ဆါန့ၣ် ကၠီကၢ်, ဖဲန့ၣ်မ့ၢ်ဆါန့ၣ် သဲက့ၤဧါ, ပှၤယဟးဆိကမိၣ်တဂၤ, ပှၤဒုးဖးဖီမုၢ်တကွၢ်မုၢ်နာ်က့ မ့ၢ်စ့ၢ်နီၤဃီ, ဘၣ်ဆၣ်ဒီး ယဃ့ဘါထုကဖၣ်လၢကစၢ်, ကစၢ်ဧၢ, မၤစၢၤဘၣ်ယၤတက့ၢ်. ယဒိးလဲၢ်ဒိးပျးသးဘၣ်ဆၣ်သနာ်က့ဒီး ဘၣ်ထဲယထံၣ်တၢ်ဆါလီၤ. ဒီးတၢ်ခဲလၢာ်ခဲဆ့စံးဘျုးဘၣ်ကစၢ်ယွၤဒိၣ်မးလီၤ. ဒီးယလဲၤဒိးဘၣ် ultrasound တၢ်ခဲလၢာ်ခဲဆ့အဂီၢ်တဲ တၢ်မနုၤမးတအိၣ်ဘၣ်, အိၣ်ဒၣ်လၢအသဲစံၣ်ဖိ, အသဲဒုးစံၣ်ဖိန့ၣ်ပဘီၣ်စ့ၢ်ဒီး လၢပဖိသၣ်ဂၤ ဒုးခဲအံၤစ့ၢ် အန့ၣ်ဒုးယသ့တဘၣ်ယိၣ်ဘၣ်ဘၣ်နီၤ, အိၣ်ဒၣ်လၢ တၢ်ဆူးတၢ်ဆါအဂၤသ့ၣ်တဖၣ် ဒိၣ်ဒိၣ်မုၢ်မုၢ်မ့ၢ်တဘၣ်ယၤန့ၣ်ဘၣ်လံ. ယဃ့ဘါထုကဖၣ်ဒီးကစၢ်ယွၤဒိကနၣ် ယကလုၢ်ကထါအသး ယစံးဘျုးဘၣ်ကစၢ်ယွၤဒိၣ်နီၢ်မးန့ၣ်လီၤ. အဃိသတးဒီးနီၢ်ယတၢ်အိၣ်မူ ဒီးယတၢ် ယပာ်လီၤဝဲဒၣ် ဒ်သိးလံာ်စီဆှံတတီၤ လၢဒီးယ motto န့ၣ် မ့ၢ်ဝဲဒၣ် 1 သ့းစၤလနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဃိသတးဒီးနီၢ်ယတၢ်အိၣ်မူန့ၣ် ပမ့ၢ်တ ပနီၢ်ဆံးပညါစၢ်ဃး ပမ့ၢ်တပာ် ပမ့ၢ်တဟ့ၣ်တၢ်ဆၢကတီၢ်လၢကစၢ်ယွၤအိၣ်အါအါဒီးခဲအံၤခါဆူညါန့ၣ် ပာ်လီၤသးလၢ ပကအိၣ်မူကဂ့ၤကတၢၢ်လၢခါဆူညါဒီး ပကအိၣ်မူဟ့ၣ်ဆၢကတီၢ် သခ့ၣ်ကစၢ်ယွၤ လၢတၢ်ဆၢကတီၢ်အါဒိၣ်န့ၢ်လၢညါခီ, ဒီးပကသုးဘူးပသးလၢကစၢ်ယွၤ ခီၣ်ထံးအါဒိၣ်န့ၢ်လၢညါခီန့ၣ် မ့ၢ်ဒၣ်လီၤယတၢ်ဆၢဂ့ၤဆၢဝါလီၤ. ဒ်န့ၣ်အသိးလီၤ ယစံးဘျုးဘၣ်စ့ၢ်ကီး ကစၢ်ယွၤ, ယစံးဘျုးဘၣ်စ့ၢ်ကီး သရၣ်ဒိၣ်ခိၣ်နၢ်မိၢ်ပၢ် ဒီးဒီပုၢ်ဒီဝဲၢ် ဒီးယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ် လၢဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးအဃိန့ၣ်လီၤ. ဒီးပထံၣ်ဘၣ်အဝဲတၢ်အိၣ်မူ ဒ်န့ၣ်ပထံၣ်ဘၣ်ထီဘိတဘိယူၢ်ဃီန့ၣ် အိၣ်ဝဲဒၣ်ဒီးထဲတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤလဲန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပဖိသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတီၢ်မၤဘူၣ် ပကလုၢ်ထီၣ်သကိးပတီၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. လၢပတၢ်အိၣ်မူအပူၤ, တၢ်အိၣ်ဒီးပှၤခဲလၢာ် မ့ၢ်ဒၣ်ကစၢ်အဘျုးတၢ်ဆိၣ်ဂ့ၤ လဲၤလဲၤလၢနဟ့ၣ်ပှၤန့ၣ်လီၤ. ဒီးပၢ်ဧၢ, လၢနဟ့ၣ်ပှၤတၢ်အါမံၤအါမံၤအကျါန့ၣ် အိၣ်စ့ၢ်ကီးဒီးကျိၣ်စ့သ့ၣ်တဖၣ် လၢပကသုးဘၣ်စွဲဘၣ်အီၤအိၣ်ဝဲအဃိပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဟဲဃီၤလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီး ပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ပဝဲကစၢ်အဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ပကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်, ဒီးပတၢ်အိၣ်မူခါဆူညါစ့ၢ်ကီး ပကမ့ၢ်ဒၣ်ဝဲ ကစၢ်အဖိမုၣ်ဖိခွါသ့ၣ်တဖၣ် လၢဒိးဟ့ၣ်အၢၣ်လီၤ ပနီၢ်ခိပနီၢ်သးလၢာ်လၢာ်ဆ့ဆ့ လၢကစၢ်သးဘိယွၤအစုပူၤအဂီၢ် ဆိၣ်ဂ့ၤဘၣ်ပဝဲကိးဒံးနီၢ်ဂၤဒဲးန့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်စ့ၢ်ကီးဒံးဒီး ပမိၢ်ပၢ်ပခိၣ်ပနၢ် ပဒီပုၢ်ဒီဝဲၢ် အိၣ်ဝဲဒၣ်အါဒံအါဂၤ အါဒူၣ်အါထၢ လၢတၢ်လီၢ်အါပူၤအါတီၤ လၢအဲၣ်နၤတကးဘၣ် အဲၣ်နသးခုကစီၣ်တၢ်ဖံးတၢ်မၤ အဲၣ်ပဝဲခရံာ်တၢ်အိၣ်ဖှိၣ် အဲၣ်ပဝဲတဂၤဘၣ်တဂၤ ယူာ်ဃီၤဝဲဒၣ်ဆူတၢ်ဟ့ၣ် ဒီးသးတၢ်ထုကဖၣ်သ့ၣ်တဖၣ်အိၣ်အါမးလီၤ. ပတသ့ၣ်ညါဒၣ်လဲာ် အဝဲမ့ၢ်သ့ၣ်ကိးဒံးနီၢ်ဂၤဒဲးဘၣ်. သနာ်က့န့ၣ် အဝဲမ့ၢ်သ့ၣ်တၢ်အိၣ်မူန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲမ့ၢ်သ့ၣ်အတၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤ ပစံးဘျုးနၤ ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤအသးလၢမ့ၢ်သ့ၣ်အဂီၢ် ဒီးထုးစုနဲၣ်ကျဲမ့ၢ်သ့ၣ်တဖၣ်န့ၣ်လီၤ. ဒီးမုၢ်တဂီၤညါအံၤန့ၣ် ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပဒီပုၢ်ဝဲၢ်မုၣ်အဲၣ်ထူထံမိၢ်လီၤ. အဝဲဒ်န့ၣ် ယဘၣ်ဆှၢကိးတစဲးန့ၣ်လီၤ. အဂ့ၢ်ဒ်လဲၣ် ပသ့ၣ်ညါလီၤပတၢ်အိၣ်သးအဃိန့ၣ်လီၤ. ဒီးပစံးဘျုးဘၣ်ပခိၣ်ပနၢ်သ့ၣ်တဖၣ်လၢ အအဲၣ်ပှၤ လၢအသးအိၣ်ပှၤ မိၢ်ပှၤ ဆီၣ်ထွဲပှၤ ဝံသးစူၤပှၤ အမ့ၢ်သ့ၣ်အဃိဒီး ပတုၤဘၣ်လၢတၢ်လီၢ်ဒ်သိးအံၤန့ၣ်လီၤ. မ့တမ့ၢ်ဒ်န့ၣ် မ့မ့ၢ်လၢပကစၢ်ဒ်န့ၣ် ပကထီၣ်အဂီၤဒ်န့ၣ် ပသူၣ်ဒိၣ်နီၢ်မးန့ၣ်လီၤ. မ့မ့ၢ်လၢတၢ်လီၢ်ခံတခါဒ်န့ၣ်တလိၣ်ဘၣ် ဟဲဃီၤဃီန့ၣ်လီၤ. နာ်က့ မ့မ့ၢ်ဒ်သိးတၢ်လီၢ်ဒ်အံၤန့ၣ် ပပျံၤဒိၣ်နီၢ်မး ခီဖျိလၢပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်အဃိန့ၣ်လီၤ. အဃိပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ. ပတၢ်ဘူၣ်တၢ်ဘါမ့ၢ်ဝံၤန့ၣ် ပအိၣ်စ့ၢ်ကီးဒီးတၢ်ဟံးန့ၢ်တၢ်ဒိးစူၢ်ဒိးဘျၢ လၢပဖိမုၣ်တဂၤအဃိ ဝံသးစူၤ ပကပာ်ဖျါဘၣ် ပတၢ်အဲၣ်တၢ်ကွံန့ၣ်တက့ၢ်. ဒီးပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်အဘျုးတၢ်ဆိၣ်ဂ့ၤထူထူတီတီ လၢကတဲာ်ကတီၤန့ၢ်ဝဲတၢ်ဆိၣ်ဂ့ၤအသီအသီ လၢဘျီအတၢ်ဆိၣ်ဂ့ၤန့ၣ် ထီဘိန့ၣ်ဘျီဆိဃာ်ပှၤအဃိ ပစံးဘျုးအီၤဒိၣ်နီၢ်မး. ဒီးဒ်န့ၣ်အသိး မုၢ်တဂီၤညါအံၤန့ၣ် ပဒိးန့ၢ်ဘၣ်ကဒီး သးသမူလုၢ်ဒိၣ်ပှ့ၤဒိၣ်အသီတဖျၢၣ် လၢပကကဲဘၣ်ဒီပုၢ်ဝဲၢ်လၢခရံာ်ပူၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ မုၢ်တဂီၤအံၤ ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ် လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးဒ်န့ၣ်အသိး ပဒီပုၢ်ဝဲၢ်မုၣ်လၢကကလၢကဆှၢပှၤလၢတၢ်ထုကဖၣ် ကဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးပသရၣ်ဒိၣ် လၢကကလၢကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိဘၣ်အီၤန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. တနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးတနီၤလၢဆဲးကျိးန့ၢ်တီၢ်ပူၤမ့ၢ်ဂ့ၤ, သုမ့ၢ်မၤကစၢ်အဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ် ဆၢရ့ဒီးကစၢ်သးဘိယွၤအသိး, ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ် သုတၢ်သိၣ် သုသးတၢ်ထုကဖၣ်သ့ၣ်တဖၣ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိန့ၣ် ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီး ပဒီပုၢ်ဝဲၢ်မုၣ်ကဆှၢပှၤလၢတၢ်ထုကဖၣ်မ့ၢ်ဝံၤဒီး ပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤလီၤ. ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိစးထီၣ်လၢမုၢ်ဂီၤ, ဒီးတုၤလီၤလၢဆၢကတီၢ်နၣ်ရံၣ်ခဲအံၤ နလဲၤနဟ့ၣ်ပှၤတၢ်မူအသါ, တကးဒံးဘၣ်မဲာ်ညါတနံၤညါအံၤဒ်မ့ၢ်ကစၢ်မုၢ်နံၤစီဆှံအသိး, ပဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒီးတၢ်ခဲလၢာ်လဲၤအသးလၢအဂ့ၢ်အဂီၢ်ဘၣ်လီၢ်ဘၣ်စး လၢနတၢ်ဆိၣ်ဂ့ၤအဃိတၢ်ဘျုးဒိၣ်မးန့ၣ်လီၤ. ဒီးတၢ်ဆိကတၢၢ်ပျၢ်ဘၣ်ပတၢ်ကမၣ်လၢပမၤကမၣ်ဘၣ်နၤသ့ၣ်တဖၣ်, ဒီးကစၢ်သးဘိယွၤ ကတြီဆၢဘၣ်စ့ၢ်ကီး တၢ် တၢ်လၢအတဂ့ၤသ့ၣ်တဖၣ်, တၢ်ဆိကမိၣ်ဆိကမးဒံဝ့ၤဒံဝီၤသ့ၣ်တဖၣ်, တၢ်လၢတစၢၢ်ဆၢသ့ၣ်တဖၣ်မ့ၢ်အိၣ်လၢပသးပူၤ, ဒီးနီၢ်ဟးထီၣ်ကွံာ်န့ၢ်ပှၤ, ဒီးဝံသးစူၤပျၢ်ပှၤ, ဒီးဒိကနၣ်ဘၣ်စ့ၢ်ကီးပတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဆၢကတီၢ်နၣ်ရံၣ်ခဲအံၤလၢ ယကဘၣ်ဃ့တၢ်ဒီး သုတမ့ၢ်လၢယသးဒၣ်ဝဲတဂ့ၤ, ကမ့ၢ်ဒၣ်ဝဲကစၢ်တၢ်ဘၣ်အသး, ဒီးကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်, တၢ်ဆိၣ်ဂ့ၤဆိၣ်ဝါကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ, ဒီးနဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်လၢအဂ့ၤ, ဒ်သိးပကအိၣ်မူလဲၤခီဖျိဘၣ်, တကးဒံးဘၣ်အမဲာ်ညါ ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးထီဘိတဘိယူၢ်ဃီ, ပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ လၢသးတဖျၢၣ်ဃီအဃိ တၢ်ဘျုးဒိၣ်မးန့ၣ်လီၤ. ဒီးလၢပတၢ်ဟဲလၢမုၢ်တဂီၤညါအံၤအပူၤ, ပနၢ်ဟူဘၣ်စ့ၢ်ကီး ပပုၢ်သရၣ်မုၣ်နီၢ်ကစၢ်ဒၣ်ဝဲတၢ်အုၣ်သးတၢ်လဲၤခီဖျိ ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤအီၤ လၢအတၢ်အိၣ်မူပူၤ, ဒီးနဒုးလဲၤခီဖျိအီၤ တၢ်သ့ၣ်တဖၣ်ဘၣ်ဆၣ်သနာ်က့ အိၣ်ပှဲၤဝဲဒီးတၢ်စံးဘျုးစံးဖှိၣ်က့ၤနၤအဃိ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤစ့ၢ်ကီးသရၣ်မုၣ်တဂၤအံၤ အတၢ်အိၣ်မူခါဆူညါ, ဟ့ၣ်ဘၣ်အီၤသးဂံၢ်ဘါနီၢ်ခိဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးတကးဒံးဘၣ်ကဒိးသူလီၤဘၣ်ဒံးအသးလၢကစၢ်သးဘိယွၤတၢ်သးခုကစီၣ်တၢ်ဖံးတၢ်မၤပူၤ, ဒီးတၢ်စံးတၢ်ကတိၤတၢ်ပာ်သူၣ်ပာ်သးတၢ်လဲၤထီၣ်က့ၤလီၤခဲလၢာ် ကမ့ၢ်ဒၣ်ဝဲတၢ်ဘၣ်ကစၢ်အသး, ဒီးကကဲထီၣ်တၢ်ကပီၤ, ဒီးခီဖျိလၢအဝဲအဃိစ့ၢ်ကီး ပှၤအါဂၤစ့ၢ်ကီးကထံၣ်ဘၣ်က့ၤခရံာ်, ကဒိးန့ၢ်ဘၣ်က့ၤကစၢ်ခရံာ်ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤက့ၤအဝၤသးဘိဃုာ်ဒီးဖိမုၣ်ဖိလၢနဟ့ၣ်န့ၢ်သါအီၤ တၢ်ဒိၣ်ထီၣ်ခါဆူညါ ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးအီၤန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးပပုၢ်သရၣ်မုၣ်လၢပလီၢ်ဆ့ၣ်နီၤမ့ၢ်ဂ့ၤ, ဒီးမုၢ်တဂီၤညါအံၤ ပှၤလၢဒ့နံပှၤတၢ်ပသရၣ်မ့ၢ်ဂ့ၤ, တကးဒံးဘၣ် ဆိၣ်ဂ့ၤသးကညီၤဘၣ်စ့ၢ်ကီး ပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်, ဒီးဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် အိၣ်ဒီးအီၤ လဲၤတၢ်ဒီးအီၤ, ဒီးခါဆူညါလၢတၢ်အိၣ်မူပူၤစ့ၢ်ကီး ကမၤဘၣ်ဒံးကစၢ်တၢ်မၤ, တကးဒံးဘၣ်ကဟ့ၣ်လီၤဘၣ်ဒံးအသး, ဒီးကကဲထီၣ်စ့ၢ်ကီးတၢ်ဆိၣ်ဂ့ၤကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. မုၢ်တဂီၤညါအံၤ ပထံၣ်ဘၣ်စ့ၢ်ကီး ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ပဖိပလံၤစၢၤသၢသီသ့ၣ်တဖၣ်လၢအဝဲသ့ၣ် ဟ့ၣ်ထီၣ် ဒီးမၤလၤကပီၤကစၢ်သးဘိယွၤခီဖျိလၢတၢ်ဒ့တၢ်အူမ့ၢ်ဂ့ၤ တၢ်သူၣ်ဝံၣ်သးဆၢသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤအဝဲသ့ၣ်တၢ်အိၣ်မူခါဆူညါ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးလၢတၢ်မၤလိမၤဒိးပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဖျိစိ, ဒီးမုၢ်တနံၤကကဲထီၣ်ဘၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးကစၢ်သးဘိယွၤဧၢ, ဒ်မ့ၢ်ဖိသ့ၣ်တဖၣ်လၢဟ့ၣ်ဆၢဟ့ၣ်ကတီၢ်ဒီးမၤလၤကပီၤကစၢ်သးဘိယွၤအသိး, ကစၢ်ဧၢ မုၢ်တနံၤစ့ၢ်ကီးကဒိးန့ၢ်ဘၣ်စ့ၢ်ကီးတၢ်လၤကပီၤဒိၣ်ဒိၣ်အါအါ ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤက့ၤပတၢ်အိၣ်ဖှိၣ် ဆိၣ်ဂ့ၤသးကညီၤက့ၤ စးထီၣ်လၢပတၢ်အိၣ်ဖှိၣ်သရၣ်, ပသရၣ်ဒိၣ် ဃုာ်ဒီးဟံၣ်ဖိဃီဖိမ့ၢ်ဂ့ၤ, ပသးစၢ်တၢ်အိၣ်ဖှိၣ်သရၣ်, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်အိၣ်ဒီးလဲၤတၢ်ဒီးအီၤ, ကစၢ်သးဘိယွၤဧၢ, ဒ်မ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးလၢကစၢ်သးဘိယွၤအဂီၢ် လၢာ်လၢာ်ဆ့ဆ့လၢာ်ဆၢလၢာ်ကတီၢ်အသိး, ကစၢ်သးဘိယွၤကဆိၣ်ဂ့ၤက့ၤအီၤခါဆူညါလၢတၢ်အိၣ်မူပူၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢ ဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ထူထူတီတီစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ပပိာ်မုၣ်ကရၢခိၣ်နၢ်ဝဲၤကျိၤမ့ၢ်ဂ့ၤ, သးစၢ်ခိၣ်နၢ်ဝဲၤကျိၤသ့ၣ်တဖၣ်မ့ၢ်ဂ့ၤ, ဒီးခးတၢ် ခရံာ်ဖိတၢ်ကူၣ်ဘၣ်ကူၣ်သ့ သရၣ်သရၣ်မုၣ်လၢဒီခိၣ်ရိၣ်မဲသ့ၣ်တဖၣ်မ့ၢ်ဂ့ၤ, ကရူၢ်ခိၣ်နၢ်သ့ၣ်တဖၣ်, ဒီးဖိၣ်စၢၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢပၢဆှ့သ့ၣ်တဖၣ်မ့ၢ်ဂ့ၤ, ဒီးတၢ်အိၣ်ဖှိၣ်မၤတံၤမၤသကိးတၢ်အိၣ်ဖှိၣ် ပူၤတၢ်ဖံးတၢ်မၤတခါစုာ်စုာ်, ပှၤလၢဖံးသကိးမၤသကိးတၢ်ဟ့ၣ်လီၤအသးသ့ၣ်တဖၣ်ကိးဂၤဒဲး, သရၣ်သရၣ်မုၣ်ခိၣ်နၢ်သ့ၣ်တဖၣ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်အိၣ်ဒီးလဲၤတၢ်ဒီး ခါဆူညါလၢတၢ်အိၣ်မူပူၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ပှၤလၢဘၣ်ထွဲဒီးအဝဲသ့ၣ်ကိးဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢနၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဆိၣ်ဂ့ၤက့ၤစ့ၢ်ကီး ပထံပကီၢ်ခိၣ်နၢ်, ဒီးတကးဒံးဘၣ်ကလုာ်ဒူၣ်ခိၣ်နၢ်သ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢထံၣ်သ့ၣ်ညါကစၢ်သးဘိယွၤအဲၣ်ထူအဲၣ်ယွၤ, ဒီးတကးဒံးဘၣ်အမဲာ်ညါ ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်တီတၢ်လိၤ, ဒီးထ ထံဖိကီၢ်ဖိသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဃူတၢ်ဖိးတၢ်နၢ်ပၢၢ်လိာ်အသး, ထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ ဒီးတၢ်သၣ်ဝံၤလီၤဒိ တၢ်တကူတလၢသ့ၣ်တဖၣ်အါမး, အဃိသတးဒီးတနီၤပထံၣ်ဘၣ်လၢလုၢ်လၢ်သကဲးပဝးသ့ၣ်တဖၣ် ဘၣ်လီၤမုၢ်လီၤမၢ်သ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ထံဖိကီၢ်ဖိသ့ၣ်တဖၣ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနံၤဘၣ်တနံၤ တသီဘၣ်တသီလၢတၢ်လဲၤခီဖျိပူၤစ့ၢ်ကီး, ကစၢ်သးဘိယွၤကဒုးပူၤဖျဲးအီၤဒီးတၢ်ကီတၢ်ခဲ တၢ်ဖီၣ်ဃာ်စၢဃာ်, ဒီးကအိၣ်ဘံၣ်အိၣ်ဘၢဘၣ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ, ပသ့ၣ်ညါဘၣ်လၢဒူသဝီလၢဘၣ်သုးလီၢ်သုးကျဲ, ဘၣ်ဃ့ၢ်မှံဟးဖျိးသ့ၣ်တဖၣ်အိၣ်ဝဲအါမး, တနီၤလၢပှၢ်လၢ်ကျါ, တနီၤလၢဝ့ၢ်ပူၤ, ဒီးတနီၤလၢတၢ်အိၣ်တၢ်ဆိးအလီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်, ဃုာ်ဒီးထံဆၢကီၢ်ဆၢပှၤလၢလဲၤအိၣ်လဲၤဆိးသ့ၣ်တဖၣ်ကိးဂၤဒဲး, လၢဘၣ်ဖံးဘၣ်မၤဘၣ်အိၣ်ဘၣ်ဆိးဘၣ်လဲၤဘၣ်က့ၤ, ဒုးပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ကီတၢ်ခဲတၢ်လ့တၢ်ပစီတၢ်အၢတၢ်သီ, မုၢ်တနံၤဒီးကက့ၤအိၣ်ဘၣ်က့ၤလၢဒူသဝီကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤသးကညီၤဘၣ်စ့ၢ်ကီးပှၤဆူးပှၤဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးကစၢ်ဒိၣ်ထူတနံၤညါအံၤ အဝဲကဘၣ်တြီစ့ၢ်ကီးဝဲကံၢ်မိၣ်အဃိ ဟ့ၣ်ဘၣ်အီၤသးဂံၢ်ဘါနီၢ်ခိဂံၢ်ဘါ ဒီးသးတၢ်မုာ်တၢ်ခုၣ် သးတၢ်ဃူတၢ်ဖိး, ဒီးကတြီဘၣ်ဝဲဂ့ၤဂ့ၤဘၣ်ဘၣ်, ဒီးတၢ်ဘၣ်လီၢ်ဘၣ်စးကအိၣ် ပူၤလီၢ်ပူၤတ့ၢ်, တၢ်လၢတဘၣ်လီၢ်ဘၣ်စး တၢ်လၢဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါသ့ၣ်တဖၣ်လၢယ့ၣ်ၡူးခရံာ်မံၤအဃိ ကဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤစ့ၢ်ကီး ပမၤခုၣ်ဂ့ၤပုၢ်ဒ့မုၣ် ပပုၢ်ဒ့မုၣ်တံၢ်လ့စ့ၢ်ကီးန့ၣ်လီၤ. အဝဲခဲအံၤဘၣ်အိၣ်လၢ ICU ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤက့ၤမၤဘျါက့ၤအီၤ ဒီးကစၢ်သးဘိယွၤဧၢ, ကစၢ်မ့ၢ်ဘၣ်အသးဒီးကကွဲးဘၣ်ကါဘၣ်သးဂ့ၤဘၣ်ဒီး မဲာ်ချံတၢ်ထံၣ်စ့ၢ်ကီး ကဒိးန့ၢ်ဘၣ်က့ၤဝဲ, ဒီးတၢ်ဆူးတၢ်ဆါလၢမၤတံာ်တာ်အီၤတခါစုာ်စုာ်, သုတကဲထီၣ်စ့ၢ်ကီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်လၢအဂီၢ်တဂ့ၤ. ကစၢ်သးဘိယွၤကအံးထွဲကွၢ်ထွဲ ဒီးဆိၣ်ဂ့ၤက့ၤဒီးမၤဘျါဘၣ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤက့ၤစ့ၢ်ကီးဖိခွါမူန့ၢ်ထူ, နီၢ်ကစၢ်ဒၣ်ဝဲမ့ၢ်ဒၣ်ဖိဆံးတဂၤလီၤ. ခဲအံၤဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဝံဖီဃံ, ဒီးတၢ်အံးထွံၣ်အံးပျၢ်အီၤဒီးတနံၤဘၣ်တနံၤ အခီၣ်သ့ၣ်တဖၣ်ညီထီၣ်စ့ၢ်ကီးဝဲအဃိ ကစၢ်သးဘိယွၤကဆိၣ်ဂ့ၤက့ၤဖိခွါတဂၤအံၤ, လၢဘၣ်လဲၤခီဖျိဘၣ်တူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါအံၤ, ကစၢ်သးဘိယွၤအဘျုးအဖှိၣ်အဃိ လဲၤခီဖျိဝဲကန့ၢ်, ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးသရၣ်မုၣ်သ့ၣ်တဖၣ် လၢဟ့ၣ်လီၤအသး အံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်စ့ၢ်ကီး, ကစၢ်သးဘိယွၤကအိၣ်ဒီးအီၤလဲၤတၢ်ဒီးအီၤ, ဒီးကအိၣ်ဒီးတၢ်သူၣ်အိၣ်သးအိၣ်တၢ်အဲၣ်တၢ်ကွံ, ကအိၣ်စ့ၢ်ကီးဒီးတၢ်ဘံၣ်တၢ်ဘၢအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ KBC တၢ်ဆါဒၢးမ့ၢ်ဂ့ၤ, တရံးဒီးဖဲမ့ၢ်ဂ့ၤ ထိၣ်လွံၢ်ဝါတၢ်ဆါဒၢး, ပှၤလၢဟ့ၣ်လီၤအသးလၢတၢ်အံးထွဲကွၢ်ထွဲတၢ်ဆူးတၢ်ဆါသ့ၣ်တဖၣ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤ ဃုာ်ဒီးတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤလၢဟ့ၣ်လီၤအသးလၢတၢ်မၤလိမၤဒိးတၢ်သ့ၣ်အလိဖိဒံဖိသၣ်သ့ၣ်တဖၣ် လၢကီၢ်ထးခီကၠိမ့ၢ်ဂ့ၤ ဒီးကၠိအါဖျၢၣ် လၢအဝဲသ့ၣ်ဟ့ၣ်လီၤအသး ဒီးမုာ်သးမၤကလီသ့ၣ်တဖၣ်အိၣ်စ့ၢ်ကီးဝဲအါမးစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး သရၣ်သရၣ်မုၣ်သ့ၣ်တဖၣ် ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဟံးစုနဲၣ်ကျဲဖိဒံဖိသၣ်အပူၤစ့ၢ်ကီး, ဖိဒံဖိသၣ်သ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢး ဒီးအဲၣ်တၢ်ကူၣ်ဘၣ်ကူၣ်သ့ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမိၢ်ပၢ်သူၣ်က့သးပှၢ်သ့ၣ်တဖၣ်အိၣ်ဝဲအါမးစ့ၢ်ကီးန့ၣ်လီၤ. ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးခဲအံၤခီဖျိလၢတၢ်ကိၢ်အဆၢ တၢ်ကိၢ်အကတီၢ်အဃိသတးဒီး အဝဲသ့ၣ်အတၢ်လဲၤခီဖျိကမ့ၢ်စ့ၢ်ကီးတၢ်ကီစ့ၢ်ကီးန့ၣ်လီၤ. ဟ့ၣ်ဘၣ်အီၤတၢ်ဂံၢ်တၢ်ဘါလၢပှဲၤ, ဒီးဖိလံၤသ့ၣ်တဖၣ်လၢအံးထွဲကွၢ်ထွဲ မိၢ်ပၢ်သူၣ်က့သးပှၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်အိၣ်သးအိၣ်တၢ်အဲၣ်တၢ်ကွံနီၢ်နီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမိၢ်သ့ၣ်တဖၣ်လၢဘၣ်အံးထွဲကွၢ်ထွဲဖိလံၤသ့ၣ်တဖၣ် ဟ့ၣ်ကူၣ်သိၣ်လိအီၤ ဒီးတကးဒံးဘၣ်အမဲာ်ညါဒုးအိၣ်ဆူၣ်အိၣ်ချ့ဘၣ်အဝဲသ့ၣ်, ဒီးလၢသူၣ်လၢသးမ့ၢ်ဂ့ၤ လၢနီၢ်ခိမ့ၢ်ဂ့ၤအလၢပှဲၤ, ဒီးလၢအတၢ်အံးထွဲကွၢ်ထွဲဖိလံၤသ့ၣ်တဖၣ် တၢ်ဒုးဒိၣ်ထီၣ်ဖိလံၤသ့ၣ်တဖၣ်အပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဃ့တၢ်လၢကစၢ်သးဘိယွၤ, ဒီးဒုးဒိၣ်ထီၣ်ဘၣ်ဝဲအဂ့ၤကတၢၢ်ကသ့ဝဲန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သ့ၣ်တဖၣ်လၢဘၣ်ဟးဖံးဟးမၤသ့ၣ်တဖၣ် ဟ့ၣ်ကူၣ်သိၣ်လိအီၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖဲအိၣ်တၢ်တပူၤလၢ်လၢ်ကမ့ၢ် ပၢ်သ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်ဒီးကစၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိလံၤ ဒီးသူၣ်စၢ်သးဘီၣ်သ့ၣ်တဖၣ်အါမး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပသ့ၣ်ညါဘၣ်လၢ တၢ်ဖီၣ်ဃာ်စၢဃာ်ဒီးပှၤဟးမုၢ်ဟါမၢ်သ့ၣ်တဖၣ်အိၣ်ဝဲအါမးအဃိ, ကစၢ်ကဒီသဒၢဘၣ်စ့ၢ်ကီးဖိလံၤသူၣ်စၢ်သးဘီၣ်သ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢနုာ်လီၤလၢ်လိၤသူၣ်ဆါသးဆါသူၣ်ဖးသးဖးသ့ၣ်တဖၣ်, ကသ့ဝဲန့ၣ်မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤလၢအိၣ်လၢတၢ်စၢဃာ်လၢတၢ်အီၣ်တၢ်အီမ့ၢ်ဂ့ၤ, တၢ်စၢဃာ်လၢကဲအံၤမ့ၢ်ဂ့ၤ, တၢ်တၤကျိၣ်တၤစ့ တၢ်မုာ်ဖံးမုာ်ညၣ်သ့ၣ်တဖၣ်စ့ၢ်ကီး ကထူၣ်ဖျဲးထီၣ်က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢအိၣ်ဒီးတၢ်ဖံးတၢ်မၤသ့ၣ်တဖၣ်လၢ သံကိးပှၤလၢ်ကျါမ့ၢ်ဂ့ၤ, လၢဆီၣ်ကရၢၢ်တၢ်ဖံးတၢ်မၤ ဒီးစံၣ်ဧိၤပှဲၤဧိၤတၢ်ဖံးတၢ်မၤ, ဒီးတနံၤဘၣ်တနံၤလၢ တၢ်ဖံးအီၣ်မၤအီၣ်မုၢ်ဆ့ၣ်မုၢ်ဂီၤမ့ၢ်ဂ့ၤ, လၢတၢ်ကရၢကရိတၢ်ဖံးတၢ်မၤသ့ၣ်တဖၣ်အပူၤမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်အတၢ်ဖံးတၢ်မၤဆူထံၣ်န့ၣ် ဖံးမၤဝဲတခါစုာ်စုာ်, ကဘၣ်ဘျုးဘၣ်ဆိၣ်ဂ့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, မုၢ်တဂီၤညါအံၤ ပထံၣ်ဘၣ်လၢ ဖိမုၣ်ဖိတဂၤနီၢ်ကစၢ်ဒၣ်ဝဲ, အဝဲခီဖျိလၢတၢ်အဲၣ်ဘၣ်ကစၢ်သးဘိယွၤ, ဒီးအဝဲ ကအၢၣ်လီၤတူၢ်လိာ်စ့ၢ်ကီးကစၢ်သးဘိယွၤအသိး ကစၢ်သးဘိယွၤကဆိၣ်ဂ့ၤက့ၤအီၤခါဆူညါတၢ်အိၣ်မူပူၤ, ကစၢ်သးဘိယွၤကဃုသ့ၣ်ညါစ့ၢ်ကီး တၢ်ဘၣ်ကစၢ်အသးတကးဒံးဘၣ် ကမ့ၢ်ပှၤတဂၤလၢအဲၣ်ပာ်လံာ်စီဆှံဘါထုကဖၣ်လၢတၢ်အိၣ်မူခါဆူညါ, ဒီးကမ့ၢ်စ့ၢ်ကီး ဖိမုၣ်တဂၤလၢခါဆူညါကဲဘျုးကဲဖှိၣ်ကဲထီၣ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါ, ဒီးပသ့ၣ်ညါဘၣ်စ့ၢ်ကီးလၢတအံၤဘၣ်ဒီး အဝဲကဆီဟံၣ်ဆီဃီစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ကမ့ၢ်ဒၣ်ဝဲခရံာ်ဖိဟံၣ်ဖိဃီဖိနီၢ်နီၢ်, ဒီးအတၢ်သူၣ်ထီၣ် ခရံာ်ဖိဟံၣ်ဖိဃီဖိတဘျီညါအံၤစ့ၢ်ကီး ကမ့ၢ်ဒၣ်ဝဲတၢ်ဘၣ်ကစၢ်အသး, ဒီးကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မုၢ်တဂီၤညါအံၤ ပစံးဘျုးက့ၤနၤလၢနအိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ခဲလၢာ်လဲၤအသး ဘၣ်လီၢ်ဘၣ်စး ဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤ ဆိၣ်ဂ့ၤက့ၤယွၤပှၤဂီၢ်မုၢ် ယွၤပှၤစီဆှံသ့ၣ်တဖၣ် လၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ တနီၤလၢဆဲးကျိးန့ၢ်တီ တနီၤလၢသရိာ်စိမိၤသ့ၣ်တဖၣ်အပူၤမ့ၢ်ဂ့ၤ, လၢတၢ်လီၢ်တပူၤလၢ်လၢ်, ကစၢ်သးဘိယွၤ မုၢ်တဂီၤညါအံၤ အတၢ်ဟဲသုးဘူးအသးဆူကစၢ်သးဘိယွၤအအိၣ်အံၤ သုတမ့ၢ် သုတကဲထီၣ်တၢ်ခီလီလၢအဝဲသ့ၣ်အဂီၢ်တဂ့ၤ, မ့ၢ်ကီကဒိးန့ၢ်ဘၣ်တၢ်တခါခါ လၢကစၢ်သးဘိယွၤဟ့ၣ်န့ၢ်သါအဝဲသ့ၣ် ဒီးတကးဒံးဘၣ် ကဒိးန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါ အါအါကလဲာ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ တနံၤညါအံၤ ဒ်မ့ၢ်ကစၢ်မုၢ်နံၤစီဆှံအသိး မုၢ်ဆါခီကတီၢ်စ့ၢ်ကီး ပအိၣ်စ့ၢ်ကီးဒီးတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး, ကစၢ်သးဘိယွၤကအိၣ်ဒီးပှၤ ဃုာ်ဒီးသးစၢ် ကျဲးစၢးကရၢဆၢကတီၢ်စ့ၢ်ကီး, ကစၢ်သးဘိယွၤဧၢ, အိၣ်ဒီးပှၤပတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီး ဒီးအိၣ်ဒီးပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ မုၢ်ဆါကတီၢ် ပသ့ၣ်ညါဘၣ်လၢပသရၣ်လၢ်ဒိၣ်ထူ နီၢ်ကစၢ်ဒၣ်ဝဲကဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤကလုၢ်ကထါအဃိ, ကစၢ်သးဘိယွၤကဆိၣ်ဂ့ၤက့ၤ အိၣ်ဒီးလဲၤတၢ်ဒီးအီၤဒီးသုဒံးအီၤ, ဒီးတၢ်စံးတၢ်ကတိၤသ့ၣ်တဖၣ် လၢကဟ့ၣ်ခီဟ့ၣ်နီၤဝဲသ့ၣ်တဖၣ်စ့ၢ်ကီး ကမ့ၢ်ဒၣ်ဝဲလၢတၢ်ဟဲလၢကစၢ်သးဘိယွၤအအိၣ်, ဒီးကထီၣ်ဘၣ်စ့ၢ်ကီးယွၤပှၤဂီၢ်မုၢ်သ့ၣ်တဖၣ်အသး, ဒီးကကဲထီၣ်စ့ၢ်ကီးတၢ်ကပီၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤပှၤလၢပတၢ်ဘူၣ်တၢ်ဘါတဘျီညါအံၤ ဒ်န့ၣ်အသိး, တုၤမ့ၢ်တၢ်ဘူၣ်တၢ်ဘါဝံၤဒီး ပဝဲတဂၤစုာ်စုာ် ပကက့ၤဆူပလီၢ်ပသနၢၣ်ဒၣ်ဝဲလၢပဟံၣ်ပဃီဒၣ်ဝဲအဃိ, ကစၢ်သးဘိယွၤကအိၣ်ဒီးပှၤ ကဆှၢပှၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤလၢပတၢ်ဃ့ထီၣ်တၢ်လၢနၤတဘျီညါအံၤ, ကစၢ်သးဘိယွၤဧၢ, တမ့ၢ်တၢ်လၢတၢ်ပှဲၤဘၣ်, ဝံသးစူၤ တၢ်လၢအလိၣ်ဒီးပှၤသ့ၣ်တဖၣ်, ကစၢ်ကမၤလၢပှဲၤက့ၤ ဒီးဒိကနၣ်ဘၣ်စ့ၢ်ကီးပတၢ်ထုကဖၣ်, လၢခရံာ်မံၤအဃိပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးတၢ်လၢတၢ်ပှဲၤလၢကစၢ်ယွၤဒုးလၢဒုးပှီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤအံၤကစၢ်အဖိလီၤဆီဒၣ်တၢ် လၢမၤလိသူၣ်ဂ့ၢ်သးကျိၤအတီၤဒီးဖျိထီၣ်ဒီးတဂီၤညါဟံးန့ၢ်န့ၢ်ပှၤ တၢ်ရဲၣ်တၢ်ကျဲၤလၢတၢ်တီခိၣ်ရိၣ်မဲတၢ်ဘူၣ်တၢ်ဘါ ဒီးတၢ်သးခုကစီၣ်တၢ်ဖံးတၢ်မၤဆူညါ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဂၤဒဲးဒီးသူၣ်စၢ်သးဘီၣ်လၢတၢ်သူၣ်သးဆၢ ပှၤမၤသကိးတၢ်ကိးဂၤဒဲးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢသူၣ်ဘူၣ်သးလၢသရိာ်စိမိၤပူၤ လၢဘူၣ်ထီၣ်ဘါထီၣ်ယွၤ တနီၤလၢ Zoom meeting, Facebook live stream, YouTube ကိးဂၤဒဲးစ့ၢ်ကီး ယွၤတၢ်ဆိၣ်ဂ့ၤကဘိၣ်ဘံစ့ၢ်ကီးဖိမုၣ်တဂၤလၢ ကဟံးန့ၢ်သူၣ်သီသးသီဒီးဒိးစူၣ်ဒိးဘျၢသးလိၤဒီးဒူၣ်ဖိထၢဖိလီၤဆီမိၢ်လၢဘၣ်ဆူးဘၣ်ဆါအလိၤ ကစၢ်ကမၤဘျါက့ၤ ဒီးပာ်ဒ်တစူၢ်က့ၤနာ်က့ၤနၤဒံးဘၣ်အံၤအလိၤ ပှဲၤကိးဒံနီၢ်ဂၤဒဲးအလိၤ တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ပကလဲၤသကိးလၢတၢ်စံးဘျုးဘျၢ